Hello, တနံၤအံၤ 12 လါ 3 သီမ့ၢ်နီၤ, ညါ 12 လါ 3 သီ, နန့ၣ် ယကနၣ်တၢ်ကစီၣ်ဝးဝးန့ၣ်လံန့ၣ်ကွၢ်နီၤ, ဖးဘံဘူ ကယၤပာ်နီၤ, နန့ၣ် ယနာ်က့ ယအိၣ်ဒီးယတၢ်ဖံးတၢ်မၤသ့ၣ် ကိးတဲအီၤတၢ်ပာ်န့ၣ်နီၤ, ဒ်န့ၣ် ကိးဆၢကိးကတီၢ်ဒဲး ယဟ့ၣ်ဒီး တၢ်ကစီၣ်သ့ၣ်တဖၣ် တသ့ကိးမုၢ်လၢၤဘၣ်, ဖဲယချုးဒီးမး ယဟ့ၣ်လီၤ. ဒ်န့ၣ် ညါယအဲၣ်ဒိးတဲ တၢ်အံၤကလုာ်ကလုာ်, တၢ်အံၤကလုာ်န့ၣ် အခိၣ်တအိၣ်ခံတအိၣ်ဘၣ်, အသးနီၤ သုကနၣ်သုနၢ်ပၢၢ်လီၤ. ဘၣ်ဆၣ်န့ၣ် အခိၣ်တအိၣ်ခံတအိၣ်စ့ၢ်နီၤ, နီၣ်ဂံၢ်တဲခံသၢ, နီၣ်ဂံၢ်တဲန့ၣ် မနုၤနီၣ်ဂံၢ်ခံနီၣ်ဂံၢ်သၢနီၤ ပကွၢ်န့ၣ် လၢပဂီၢ်တၢ်ဆၢကတီၢ်တအိၣ်ဘၣ်. ပအိၣ်တၢ်ရဲၣ်ခါန့ၣ် အိၣ်ဒီးပှၤဟူဒီးတၢ်ဖံးတၢ်မၤလီၤနီၤ. ဒ်န့ၣ်နီၤ, ဒ်န့ၣ်ဝံသးစူၤနီၤ, ယဘၣ်ကွဲးတဲတခါ ယဘၣ်တဲတၢ်မနုၤဂ့ၤ, ခံ ယဘၣ်ကွဲးတၢ်မနုၤဂ့ၤ, ဂၤန့ၣ်ယၤလီၤနီၤ, လၢပဂီၢ်တၢ်ဆၢကတီၢ်တအိၣ်ဘၣ်. ဒ်န့ၣ် ယကတဲလိမုၢ်ယၤလီၤနီၤ. ဘၣ်ဆၣ်န့ၣ် ယတဲနာ်က့သုနၢ်ပၢၢ်လီၤ, သုနၢ်ပၢၢ်လီၤ. နန့ၣ် အခဲအံၤ ယနၢ်ဟူနီၤ, ပှၤရှဲန့ၢ်တၢ်ကလုၢ်လၢအါမးနီၤ, အါမးအါမး. ဒီးအခဲအံၤယကတဲဆိအခဲအံၤ ဘၣ်ဃးဒီး ချၢၣ်ဒုးကီၢ်ရ့ၣ်, ချၢၣ်ဒုးကီၢ်ရ့ၣ် မူခိၣ်ဆၣ်န့ၣ်, ဒီးယနၢ်ဟူ ပှၤရှဲတၢ်ကလုၢ်န့ၣ်ဒၣ် မူဝ့ၢ်န့ၣ်ဖျိးလံဒီး တဲကန့ၣ်န့ၣ်, ဘၣ်ဆၣ်က့ လီၢ်ခံရှဲအသီတဂၤဒီး တဖျိးဒံးဘၣ်. ပခဲအံၤန့ၣ် သုပာ်ဖှိၣ်တဝံၣ်ဖဲတၢ်ဒုးဆူၣ်မးအခဲအံၤန့ၣ်နီၤ, မူတဖျိးဒံးဘၣ်, အခဲတၢ်ဒုးဖးဆူၣ်ညါ, တၢ်ဒုးဖးဆူၣ် တၢ်ဒုးဖးဆူၣ်ဆူၣ်သပှၢ်လီၤ. မ့မ့ၢ်ဒ်ကွၢ်လၢ ချၢၣ်ထူၣ်တကပၤနာ်က့အခဲအံၤန့ၣ်, အခဲအံၤချၢၣ်ထူၣ်န့ၣ်အိၣ်ဒၣ် ခလရ 20, ဒ်သိး ယနၢ်ဟူဘၣ်တၢ်ကစီၣ်ဖိနီၤ, မုၢ်ဆါခီန့ၣ်အိၣ်, မုၢ်နၤခီန့ၣ် ပှၤရှဲလီၤမၢ်လဲၤပျီလံဒီးနီၤ. ဘၣ်ဆၣ်နီၤ, လၢချၢၣ်ထူၣ်အဝ့ၢ်ပူၤန့ၣ်နီၤ, PDF သ့ၣ်တဖၣ်အိၣ်, အိၣ်ဝးဝးလီၤ, တၢ်ဒ်ဖဲအိၣ်ဝးဝးလီၤနီၤ. အဃုညါန့ၣ် တဃုလၢာ်န့ၣ် ခီဖျိနီၤ လၢအဝဲသ့ၣ် အတၢ်ဆဲးကျိးသ့ၣ်တဖၣ်န့ၣ် တဘၣ်ဂီၢ်ဒံးဘၣ်. ချၢၣ်ထူၣ်အဝ့ၢ်ပူၤန့ၣ် အဝဲမုၢ်လၢ်ဝဲလီၤ. ကဟဲစံၣ်လဲၣ် မ့ၢ်ဟဲစံၣ်လဲၣ်န့ၣ် တၢ်မၤကဲထီၣ်လံ. ဒီးအဟးအိၣ်ဝဲဒၣ်သဝီဃိာ်ကဲသ့ၣ်တဖၣ်ဝဲဒၣ်န့ၣ်ဧါ, ချၢၣ်ထူၣ်ဝ့ၢ်တၢ်မၤတကဲထီၣ်ဒံးဘၣ်. အခဲပနၢ်ဟူအီၤန့ၣ်နီၤ အခဲအံၤနၤ မုၢ်နၤခီန့ၣ် ဟးခးဝဲဒၣ် ကျိသ့ၣ်တဖၣ် တလံ လၢသဝီပူၤ နီၢ်သဝီဃ့ယၤနီၤ အခဲအံၤနီၤ တၢ်ကပိာ်ကပၤ သဝီသးအိၣ်အတဘူၣ်လၢၤဘၣ်. နီၢ်ဘၣ်ဟးဃ့ၢ်မှံ ဟးဖျိးတနီၤလံ. အခဲအံၤန့ၣ် ယနၢ်ဟူဘၣ်ထဲန့ၣ် ကတဲဘၣ်ထဲန့ၣ်လီၤ ဘၣ်ဃးဒီး ပချၢၣ်ထူၣ် သုးက့သၢဟီၣ်ကဝီၤနီၤ. အခဲအံၤန့ၣ် မူခိၣ်ဆၣ်န့ၣ် ပှၤထီၣ်တန့ၢ်ဒံးဘၣ်. န့ၢ်တလဲၤခဲလၢာ်ကစၢ် အခဲတၢ်ဒုးအဆူၣ်မးနီၤ အခဲတုၤဒၣ်က့ၤ ခဲဒၣ်ပံပူၤကယၤဘၣ် နါတဝံၤယါတဝံၤလီၤ အခဲန့ၣ်နီၤ. အခဲအံၤန့ၣ် ကျိသီကယၤပာ်လီၤ. အခဲအံၤပှၤရှဲတၢ်ကစီၣ်န့ၣ် ခဲအံၤန့ၣ် တၢ်ဒုးဆူၣ်ရူၤရူၤလီၤ. အခဲအံၤလီၢ်ခံ ကနၣ်တၢ်ကစီၣ်ဘၣ်ဒီးနီၤ, တၢ်ကစီၣ်ကဝဲန့ၣ် ဘၣ်ဃးဒီးလၢ ညီနောင်သုံးဖွဲ့ ကိုးကန့်တပ်န့ၣ် ကိးကၣ်တီန့ၣ်နီၤ ခဲအံၤန့ၣ် ပနၢ်ဟူဘၣ်နီၤ သုးရ့ၣ်တၢ်ကစီၣ်န့ၣ် ပပာ်ဖျါဝဲနီၤ ပယီၤတၢ်ကစီၣ်အိၣ် ကညီတၢ်ကစီၣ်အိၣ် နီၤ သုးရ့ၣ် 120 က့ဟ့ၣ်လိာ်သး ကိးကၣ်အပူၤန့ၣ် သုးရ့ၣ်တဘ့ၣ်နီၤ သုးရ့ၣ်တဘ့ၣ်တက့ၢ်ခဲလၢာ်ခဲဆ့ဘၣ်နီၤ ဖဲန့ၣ် နၢ်ဟူတၢ်ကစီၣ်န့ၣ် အဂၤ 100 အဂၤ 100 န့ၣ် တက့ဟ့ၣ်လိာ်သးဘၣ်. တက့ဟ့ၣ်လိာ်သးန့ၣ် အဝဲက့ၤပာ်ဖှိၣ်သးဒီး အသုးမုၢ်သကိးဒီး အဂၤတဖု, အဂၤတဖုသးန့ၣ်နီၤ KT ကိးကၣ်အဖီၣ်သ့ၣ်တဖၣ်နီၤ ဟးလူတဝံၣ်ဝဲန့ၣ်ဒံးဧါ, သံဝဲ 100 ကညီတၢ်ကစီၣ်အိၣ် ပယီၤတၢ်ကစီၣ်အိၣ် အဝဲပှၤက့ဟ့ၣ်လိာ်သးလံ ကိးကၣ်သ့ၣ်တဖၣ်န့ၣ်န့ၣ် အဝဲတူၢ်လိာ်မုၢ်နီၢ်နီၢ် ခဲလၢာ်ခဲဆ့လီၤ. ဘၣ်ဆၣ်န့ၣ် ပှၤအဂၤ 100 ဒီး တတူၢ်လိာ်ဘၣ်. တူၢ်လိာ်န့ၣ် အဝဲသ့ၣ် လဲၤပာ်ဖှိၣ်လၢအသုးမုၢ်သကိးတၢ်လီၢ်အဂၤတတီၤန့ၣ်, ဒီးန့ၣ် KT ကိးကၣ်သ့ၣ်တဖၣ်န့ၣ် ဟးလူတဝံၣ်ဝဲန့ၣ် သးအုးပျၢ်အဂၤ 100 တၢ်ကစီၣ်န့ၣ်နီၤ ကညီတၢ်ကစီၣ်အိၣ် ပယီၤတၢ်ကစီၣ်အိၣ် ဒီးန့ၣ် တၢ်တခါ အခဲအံၤကတဲသီတခါအံၤနီၤ, တၢ်တခါယတဲဖျါနၤ တဘျုးဘျီလံနီၤ, တဘျုးဘျီတဘျုးဘျီလံ. ဘၣ်မနုၤလဲၣ်န့ၣ် တဲဝံၤလံနီၤ, အခဲအံၤ PDF ဖိသ့ၣ်တဖၣ်ဟဲထီၣ်အကျါန့ၣ် တမ့ၢ်ဒီး ကတဝံၣ်ကဒါက့ၤ မင်းအောင်လှိုင် မး, ပာ်ဃုာ်ဒီး မူရ့စၢ် ဂိုဏ်းချုပ် မင်းအောင်လှိုင် ပှၤပာ်ဒီဒူၣ် ယတဲန့ၣ်နီၤ, တကါန့ၣ်ဘျီ 10 လၢၤဘၣ်, တကါန့ၣ်ဘျီ 10 ဘၣ်. ဒ်သိးသးန့ၣ်န့ၣ် ယအဲၣ်ဒိးဟ့ၣ်ပလီၢ်ဝဲဒၣ် ပသုးခိၣ် David Chan, ပသုးခိၣ် David Chan န့ၣ် ပသုးခိၣ်ဒးဘီ နီၢ်ကပာ်ပလီၢ်သး, အခဲအံၤနၤ ဒုၣ်ဒါန့ၣ် ပျံၤအီၤကသူၣ်အခံကနီၣ်မး, အခံကနီၣ်ဒီး ဝဲသ့ၣ်ကပာ်ပလီၢ်သး, ဘၣ်သိးန့ၣ် ပထံၣ်ဘၣ်ပနၢ်ဟူဘၣ်လံ. လၢညါအပူၤကွံာ်အနံၣ် 20 အဆၢကတီၢ်န့ၣ် လၢခီၣ်စ့ကီး, အဝဲတဲခီၣ်စ့ကီးအဆၢကတီၢ်နီၤ, ကၠိဝဲထီၣ်ထီၣ်နာ်က့နၤ, နီၢ်သုးမီၤစိရိၤတဖၣ်ပျၢ်ဃုာ်ဒီးဃုာ်အပှၤလၢ ကၠိဖိသ့ၣ်အကျါ ဟဲတုၤဒီးအဝဲသ့ၣ် မၤလီၤနးအသး, အဝဲကညီဖိသ့ၣ်တဖၣ်နာ်က့န့ၣ် ပှၤလၢအနာ်ညီတၢ် တသုံးသပ် တကဲခး အိၣ်လံအကပၤတဂၤန့ၣ်ဘၣ်. အဝဲထံၣ်ဝဲဒၣ်အတဲဂ့ၤအတဲမုာ်သးန့ၣ်ဒီး ပာ်ဝဲလၢအ bodyguard မုၢ်မး မုၢ်နံၤထံတကဲအီၤကါန့ၣ်နီၤ, အပာ်လၢ bodyguard န့ၣ်နီၤ, လဲၤဒ်သိး က့ၤဒ်သိး အီၣ်ဒ်သိး မံဒ်သိး, ကွၢ်လံ ပှၤကညီလီၤဃိ ဖဲအဝဲသ့ၣ်ဟးထီၣ်ဟးလီၤခံဂၤအခါန့ၣ် ပှၤခးသံဝံၤအီၤ, ပှၤခးသံဝံၤဒီး ဘၣ်မူဒါတဂၤန့ၣ် ပှၤခးသံဝံၤဒီးက့ၤလီၤလၢပယီၤကျါ, ယထံၣ်ဘၣ်ခံဂၤ, ခံဂၤနီၤ, မၤလီၤနသးနီၤ အိၣ်ဝဲလၢခိၣ်နၢ်ကပၤ, အတဲဂ့ၤ ကဲဝဲဒၣ်အ bodyguard, မုၢ်လၢခံဒီးခးသံဝဲဒၣ် အသရၣ်ဒီး က့ၤဃ့လီၤလၢပယီၤကျါ. ခီၣ်စ့ၢ်ကီးဒီးပာ်ဖှိၣ်တကဲ ယၤနၤ, ယၤနၤန့ၣ် လၢညါ 2020 ယတဲဝံၤလံ တၢ်လၢယၤနၤအဂ့ၢ်န့ၣ်, ယၤနၤန့ၣ် ရဲအထူးစုံစမ်းထောက်လှမ်းရေး ဖဲတဂၤန့ၣ် ခ့ညိ ဒိၣ်စိ, ခ့ညိအဘီ ဒိၣ်စိအဆၢကတီၢ်, ခ့ညိအဘီမုၢ်အဆၢကတီၢ်, ခီၣ်စ့ၢ်ကီးကဲသး ခီၣ်စ့ၢ်ကီးတၢ်အံၤကျါကပျၢ်လီၤဝဲဒၣ် ယၤနၤ, ယၤနၤန့ၣ်အမူဒါန့ၣ်နီၤ, ရဲအထူးစုံစမ်းထောက်လှမ်းရေး, တၢ်ယတဲဝံၤလံနီၤ, ယတဲလၢ 2020 ဝံၤလံ. ဒီးတၢ်ဂ့ၢ်န့ၣ်နီၤ, ဒီး ကဆှဲကီးန့ၣ် ယပာ်ဖျါအသီတဂီၤ, ပာ်ဖျါအသီတဂီၤ, နဟဲခွဲခွါတၢ်ဂ့ၤနီၤ, ဟဲခွဲခွါဂ့ၤဝဲ အဝဲအပြောကောင်း မူတူစ့ဖိ နာ်အီၤမး, ပာ်ဝဲဒၣ်လၢ အဖိခွါအမူသးသး, ပန့ၣ်ဂ့ၤယဲန့ၣ်န့ၣ် မူတူစ့ဖိကလဲၤဖဲလဲၣ်နီၢ်နံၤကါအစူၣ်အပိာ်န့ၣ်ဧါ, မၤမၤအဲၣ်ဝဲတ့သးသ့ တဲတၢ်ဖျဲး စံယိဝါသ့ လီၢ်ခံမူတူစ့ဖိ ကၠီၣ်ထီၣ်ဝဲဒၣ် သုးရ့ၣ်ခိၣ်ခံ ရွှေမန်းန့ၣ်သုးရ့ၣ်ခိၣ်, နီၢ်ဆီဆီခဲခဲပနၢ်ဟူတဂ့ၤ, ကဲထီၣ်လၢ သုးက့ဃုအဒုးယါခိၣ်, သုးက့ဃုအဒုးယါခိၣ်, သးညီမးယၤန့ၣ်န့ၣ် အခဲပှၤအမံၤ တဖျၢၣ်ပှၤသ့ၣ်ညါန့ၣ်အိၣ်ဒံး, တနီၤသ့ၣ်ညါ တနီၤသ့ၣ်ညါဘၣ်. တၢ်လၢသးညီမးယၤန့ၣ် အမံၤအိၣ်တခါဝဲဒီး နဲၣ်ဒါထူ, နဲၣ်ဒါထူနီၤ, ဒါထူ, ဒ်သိးန့ၣ် ဒ်သိးယတဲဝံၤလံနီၤ, ယကွၢ်ဆၢၣ်မၤဝံၤလံမး လၢ 88 အဆၢကတီၢ်ဂၤနီၤ ပဒုၣ်ပဒါသ့ၣ် ပျၢ်လီၤဝဲလၢကၠိဖိအကျါ, တမ့ၢ်လၢ ABSDF ကိးဂၤဒဲးဘၣ်, ပာ်ဃုာ်ဒီး ဒုၣ်ဒါအပှၤ, ဒီးပဝဲပခိၣ်ပနၢ် ပဘၣ်မူဘၣ်ဒါသ့ၣ်တဖၣ် တပာ်သူၣ်ပာ်သးဘၣ် နာ်န့ၢ်ဝဲ တဲတၢ်သ့တဲတၢ်ဂ့ၤ, တၢ်ဒုၣ်ဒါန့ၣ်ပျၢ်လီၤအပှၤသ့ၣ်နီၤ, တပျၢ်လီၤ ငိငိငိငါယဘၣ်, အိၣ်ဒၣ်လၢအ smart တဲတၢ်သ့ သ့ၣ်တဖၣ်န့ၣ်နီၤ, လီၢ်ခံမုၢ်ခံကတၢၢ်န့ၣ် ခးသံစီၣ်အံၤကဘျီက့ၤဒီး လၢဒုၣ်ဒါကျါ, ဒ်သိးန့ၣ် ယတဲတၢ်ကတိၤအံၤဒီးဟ့ၣ်ပလီၢ် ပသုးခိၣ် David Chan ပသုးခိၣ်ဒးဘီ အခဲအံၤန့ၣ် သုမံၤဃူမးနီၤ, David Chan မး David Chan, ဒးဘီမးဒးဘီ, သုးမီၤစိရိၤသ့ၣ်ညါ, ဒီးပလီၢ်သုသး, ပှၤအိၣ်လၢသုခီၣ်ထံးသ့ၣ်တဖၣ်န့ၣ် မတၤလဲၣ်န့ၣ် သုမိၣ်က့ၤ တီလၢသုဖီခိၣ်ဧါ, တတီလၢသုဖီခိၣ်ဧါ, က့ၤသုမံသုမိၣ်က့ၤ, ဟ့ၣ်ပလီၢ်သုနီၤ, ယသုးခိၣ်ဒးဘီလၢယသုးခိၣ် David Chan န့ၣ်, လၢ 88, 89 ယထံၣ်ဘၣ် ယလဲၤခိးဖျဲၣ်တဲသု ယဘၣ်ယိၣ်သုဂီၢ်, ဒုၣ်ဒါန့ၣ်ခဲပျံၤန့ၣ် အခံကနီၤမး သုခံဂၤန့ၣ်န့ၣ်, မ့ၢ်ကွၢ်လၢနၤ ပယီၤတၢ်ကစီၣ်ပူၤဧါ ကညီတၢ်ကစီၣ်န့ၣ်ဒီး ဒးဘီမးဒးဘီ, David Chan David Chan လီၤ. နယဘၣ်ယိၣ်သုဂီၢ်, နဟ့ၣ်ပလီၢ်သု ပလီၢ်သုသး, ပလီၢ်သုသး လၢသုဃံအဃိန့ၣ်နီၤ, မူယသးကညိၣ်မင်းအောင်လှိုင်န့ၣ်နီၤ, အစိၣ်န့ၣ် မ့ၢ်ဘၣ်တဲလၢ တၢ်ဒုးဂဲၤတကျီန့ၣ်နီၤ, နညုၢ်ဒီး နစုဘိန့ၣ်, နစုဘိန့ၣ်နီၤ, အိၣ်ထဲမူယသးကညိၣ်မင်းအောင်လှိုင် အပျဲၢ်အသံစိၣ်လဲၤလီၤ, အသံစိၣ်လဲၤလဲၤလီၤ. ဒ်ယဟ့ၣ်ပလီၢ်နီၤ, ယသုးခိၣ်ဒးဘီဒီး ယသုးခိၣ် David Chan န့ၣ်, အခဲန့ၣ်သုမ့ၢ်သးဖျါန့ၣ် သုအိၣ်ဒီးတၢ်ပလီၢ်ပလီၢ်သးနီၤ. ပဒုး ဖံးဘၣ်သုပဆီၣ်ထွဲသုလီၤ. ပမ့ၢ်သုထံကီၢ်ဖိ, သုမၤတၢ်သုဒုးယၤဂ့ၢ်ဝီသ့ၣ်တဖၣ်န့ၣ်, တမ့ၢ်ယၤတဂၤနီၤ, ကယဲၢ် ကညီဖိကလုာ်မ့ၢ်ဂ့ၤ, ကလုာ်ဂၤသ့ၣ်တဖၣ်ဂ့ၤနီၤ, ဘၣ်သူၣ်ဘၣ်သးဒိၣ်မး, သု မၤဘၣ်တၢ်ဒုးတၢ်ယၤတခါန့ၣ်နီၤ, တကဲ ဗျူဟာမြောက် စစ်ဆင်ရေး, တကဲ ဗျူဟာမြောက် စစ်ဆင်ရေး, မူယသးကညိၣ်န့ၣ်နီၤ, အဝဲပာ်သးန့ၣ်နီၤ, standard army မးနီၤ, သုစစ်ဆင်ရေးန့ၣ်ဒံးဧါ, တဘျီဃီန့ၣ် ဝံၤဒီးအခွါတချုးဘၣ်, ဝံၤဒီးအချုး, ဝံၤဒီးအခိၣ်မးတချုးဘၣ် သုစစ်ဆင်ရေးန့ၣ်, ဒ်န့ၣ်မး, ယဟ့ၣ်ပလီၢ်သုလီၤနီၤ, သုပလီၢ်သုသး, သုမံၤဟူမးနီၤ, မုၢ်လၢကၠိန့ၣ် ကူၣ်သုလၢကဲအါမံၤအါဘိလီၤ. သုအဲၣ်သုအိၣ်ဒီး သု bodyguard သ့ၣ်တဖၣ်န့ၣ် ပလီၢ်သုသး, သု bodyguard ဂ့ၤထဲလဲၣ် တဂ့ၤထဲလဲၣ်န့ၣ် သုဘၣ်ပလီၢ်သုသးနီၤ, တၢ်တဟ့ၣ်ပလီၢ်သု သုမ့ၢ်ခိၣ်နၢ်အကၢနး, သုဘၣ်တကဲဘျီၣ် စစ်ဆင်ရေး ဒံးဧါ, ဂ့ၤဖးဂ့ၤ, ဖးဂ့ၤ အခဲအံၤန့ၣ် ဒုၣ်ဒါန့ၣ်အကွဲနီၤ, ဂဲၤဝဲဒၣ်အကွဲးအါမး လၢညါပှ့ၤတဲဝံၤနီၤ, ဂဲၤအကွဲးအါမံၤအါမံၤလီၤ, ဝဲဒၣ်တကွဲးတကွဲးတကွဲး ဂဲၤဝဲဒၣ်အကွဲးအါမး, အကွဲးအါမး ဒ်န့ၣ် ထါညါကတဲဘၣ်ထဲအံၤလီၤနီၤ, အခဲဒုၣ်ဒါဝဲဒၣ်အကွဲးအါမးနီၤ ခဲမုၢ်ဆ့ၣ်မး, ယမံၤချုးမးနီၤ အံၤဝဲ, ယနာ်က့ ပတၢ်ဖံးအိၣ်လၢတၢ်ဖံးတၢ်မၤသ့ၣ်နီၤ, ပတၢ်ဖံးတၢ်မၤန့ၣ် ပဝီသူၣ်ယါန့ၣ်ဒံးဧါ, အခဲယဲက့တၢ်မၤဝံၤဒံးဧါ, စီၤယဲတဲမးနီၤ အတၢ်ယဘၣ်တဲယဘၣ်ဟ့ၣ်ပလီၢ်လီၤ, ယသုးခိၣ်ဒ့ဘ့ၣ်ဆၣ် ယသုးခိၣ်ဒၣ်ဝဲယဘၣ်ဟ့ၣ်ပလီၢ်ဒ်န့ၣ် ယတဲ မ့ၢ်န့ၣ်ယကမံလီၤ, ဒ်န့ၣ်ယကတဲဘၣ်ထဲန့ၣ်နီၤ အခဲအံၤန့ၣ် တၢ်မၤခွဲးခွးန့ၣ်နီၤ ဖးဒၣ်န့ၣ်နီၤ ယတဲဝံၤယဆွဲဒၣ်အကွဲးအါမး, အကွဲးအါမး, အခဲအံၤန့ၣ်ဆွဲဒၣ်အကွဲးလၢခဲအံၤနီၤ, ပနၢ်ဟူဘၣ်လံကဲ အခဲအံၤတကဲ ဘုကယၤပာ်လံ, KTLA န့ၣ် ဘုကယၤပာ်လံနီၤ, ယမးမူဝဲကယၤပာ်, တခါအံၤလီၢ်ခံမး, ယမ့ၢ်ကျိၣ်ယကတဲက့ၤနီၤ, ဒ်န့ၣ် ဒုၣ်ဒါန့ၣ်ဆွဲဒၣ်အကွဲးအါမးနီၤ ဝးဒုးဝဲတထံၣ်ဃီဒံးဧါ, ဘုကယၤပာ်လံ, ဒ်န့ၣ် ခဲမုၢ်ဆ့ၣ်ယမ့ၢ်ကျိၣ်ယကစးတဲနီၤ, ယဘၣ်ဃးဒီးမးမူဂ့ၤနီၤ မးမူန့ၣ် လဲၤသးကါလၢပုံစံလဲၣ်, ယကတဲပျးနီၤ, ဒ်သိးကတဲအပှဲၤလီၤ တၢ်ဘျုးကွၢ်ဒဲး.